Hello hello ပကပျးသုလၢပအီၣ်မ့ၤတဂီၤညါနီၤ. တဂီၤညါန့ၣ် အဝဲဒၣ်ယအီၣ်မ့ၤန့ၣ်နီၤ ယကပျးသုတၢ်ဒိးလၢ်ခါန့ၣ် အကဲဒၣ်ကဘၣ်ထံနီၤ. အဝဲဟးမဲထီၣ်လၢပှၢ်ပူၤလီၤ ပှၤတသူၣ်အီၤဝဲဘၣ်. မဲထီၣ်လၢထံကျိပူၤဧါ. ဘျီဒီး မ့မ့ၢ်လၢအခါန့ၣ် ပိာ်ဂီၤသၣ်နီၤ. အဝဲန့ၣ်ပိာ်ဂီၤသၣ်ခါဟဲထီၣ်လၢယိၤကီၢ်ပှ့ၤဒိၣ်တံၢ် ဘျီဒီးလၢအံၤတကံၤနီၤ, တကံၤခါယဘ့ၣ်သွါမးနီၤ, ယဘဲရၣ်တကံၤန့ၣ်, ဘျီဒီးဆီဒံၣ်ကၠီၤနီၤ, ဘျီဒီးမ့မ့ၢ်လၢအခါပဒိအီၤလီၤကသူထံလီၤ, ယအီၤလီၤကသူထံကၢ်စၢ်ထံနီၤ. လၢအံၤတကပၤအီၤန့ၣ် အဝဲဒၣ်ညၣ်အုၣ်ထံကဒီးလံ, ညၣ်အုၣ်ထံဟဲကဒီးလံ, ညၣ်အုၣ်ထံဒီး မ်တၢ်လဲၤအိၣ်ဒီးနဝီၤဖိန့ၣ်နၢမူရၣ်. မ့မ့ၢ်လၢပဟီန့ၣ် အကဲတၢ်ဟိညၣ်ဂၤခီနီၤ, အဖီၣ်ဝဲဒၣ်တၢ်ဟိညၣ်. ပအီၣ်မ့ၤအံၤ ပျးသုလၢယသကိးအီၣ်မ့ၤ, တမ့ၢ်လၢအီၣ်မ့ၤ, အီၣ်မ့ၤဘဲအဒ့မ့ၢ်, အီၣ်မ့ၤဖျါညါတဝံၤတဘဲဘၣ်နီၤ. အီၣ်မ့ၤဘဲမး, ပှၤကညီတၢ်အီၣ်လဲၤလဲၤလီၤန့ၣ်, ဘဲတံၢ်, အီၣ်မ့ၤ, သုအီၣ်မ့ၤဖျါတဘဲ, ကွၢ်လၢယမ့ၢ်အီၣ်ပျးသုမး, အယၤသ့, ပအီၣ်မ့ၤသၢဂၤလီၤ. အီၣ်မ့ၤကလီၤ တၢ်ကသူဟီၣ်ဘီၣ်လၢအဂီၢ်အဂၤလီၤတိၢ်လီၤဆီဒိၣ်ဘၣ်နီၤ, ညၣ်အုၣ်ထံလီၤနီၤ. ခီညါဒ်ဘၣ်တဲလီၤ, ခီညါဒ်ဘၣ်တဲလီၤညၣ်အုၣ်ထံလီၤ. ညၣ်အုၣ်ထံဒီးလံတကံလီၤ, တၢ်အိၣ်တၢ်ဂၤပာ်နီတမံၤဧါ. ယကပျးလၢယၤနီၤ ယကအီၣ်နီၤ, ယသကိးခံဂၤအီၣ်မ့ၤနာ်က့တဖျါဘဲဘၣ် အဝဲ, အီၣ်မ့ၤတဖျါဝံၤဖျါဘဲဘၣ်အဃိသတး ယကအီၣ်လၢယၤ ယၤဒ်ယအီၣ်မ့ၤဒီးဘဲ, ယဘီၣ်ရၤ ယအီၣ်မ့ၤဘဲဘၣ်. အဝဲနီၤ ယကပျးသုလၢယအီၣ်မ့ၤနီၤ, ယကအီၣ်ပျးသုမ့ၤဒီးညၣ်အုၣ်ထံဘဲရၣ်ဒီးတၢ်ဒိးလၢ် လၢအတဘၣ်ကသံၣ်သီဟဲမဲထီၣ်လၢပှၢ်ပူၤနီၤ. နအီၣ်ဝဲ ဘဲကိးမီ ပှၤလၢမ့ၢ်ဘၣ်သးန့ၣ် ဟဲအီၣ်ဒီးယၤ, အံၤနဝီဖိနီၤ, ပိာ်သးန့ၣ်, အီၣ် ဒ့မုၢ်ဟံၣ်အီၣ်ဟူလီၤ. အဝဲနီၤ ပိာ်ဂီၤသးနီၤ, အပှ့ၤဒိၣ်မးအံၤ, ပိာ်ဂီၤသး, အီၣ်ပျးသုနီၤ ဘဲမး, ပှၤလၢမ့ၢ်ဘၣ်သးအီၤန့ၣ် ဟဲအီၣ်ဒီးယၤလၢအံၤ, သးအီၤန့ၣ် ပှၤဝဲမ့ၢ်တဒိၣ်, တနံၤညါယဟဲအီၣ်မ့ၤလၢဃံလၤမုၢ်ဂၤဟံၣ်မး, အဝဲဝဲခါယၤတဝဲခါယၤသ့ၣ်ညါဘၣ် ယဟဲတုၤလီၤဒီး ကဒြီမၤအီၤဒီး အီၣ်မ့ၤ, အီၣ်မ့ၤမ့ၢ်ဒိၣ်ဒိၣ်နီၤ. ဒ်မ့ၢ်လီၤ, နတီနတၢ်ဟူညါ, ဒ်မ့ၢ်နီၤတၢ်ဟူညါ, တၢ်ဟူတခါပလဲၤခါလၢပှၢ်ပူၤမး. ဟဲမ့ၢ်ယၤ, ထါယကၠီၤ, တၢ်ဘဲန့ၣ်ဒ်ဒ်အံၤလီၤ. တၢ်လၢပှၤကညီဖိန့ၣ် အတၢ်အီၣ်တၢကတၢၢ်န့ၣ် ညၣ်အုၣ်ထံ, ဘျီဒ်တၢ်ဒိးတၢ်လၣ်, ဟီဒုး, ပိာ်ကီလၢ မ့ၢ်လၢအူခါန့ၣ်, ဆီဒံၣ်ဒီးပပှ့ၤတန့ၢ်အဂီၢ်ဘၣ်, ပှ့ၤကီဆီဒံၣ်ဒီး ဖဲအံၤခါတဲဒၣ်သၢဖျၢၣ် 10 နီၤ ခဲခဲဘၣ်တန့ၢ်လၢၤ, သၢဖျၢၣ် 20 လံ, လၢပှ့ၤကီဆီဒံၣ်ဒီးသၢဖျၢၣ်ဒီးအီဒီးအီၣ်တဘျဲအီၣ်အီၣ်တဘျဲအီ ကၠီအါထီၣ်ကီဒီးယိၤန့ၣ် အီဆိးမၤဆိးဖုလၢ ဟဲအိၣ်လၢဘၣ်ဒ်တၢ်ဆိၣ်ဂ့ၤလီၤ. ငါကပီၤငါလၢ ပတလီၤဒိက့ၤဘၣ်မး, ပတလီၤဒိက့ၤဘၣ်တၢ်မၤ ပအီၣ်ဘၣ်အီဘၣ်အီဒ်နးဟီတက့ၢ်, တဒ်သိးအဖဲဘၣ်, မ့ၢ်ဖဲဟီဒ် ပဘၣ်တဲလၢတၢ်ဆိၣ်ဂ့ၤဆိၣ်ဝါမး, တၢ်လၢပဘၣ်သးအီၣ်န့ၣ် ပအီၣ်ဘၣ် တၢ်လၢနမ့ၢ်အီၣ်စက့ဒၣ်န့ၣ် နီၣ်ဒၣ်ဝံၤဒိၣ်ဒ်နီၣ်ဒၣ်ပပူၤပပၤ, နီၣ်ဒၣ်လၢစက့စက့န့ၣ်နီၣ်ဒၣ်ဝံၤဒိၣ်, တၢ်လၢတကံၢ်န့ၣ်မး, သုမ့ၢ်အီၣ်န့ၣ်ဘၣ်ပလီၢ်သး, တၢ်လၢယၤန့ၣ်မ့ၢ်အီၣ်လီၤ, အဃံတဟါဆဲးလၢ ပှၤကညီဖိဟဲအိၣ်အမဲရကၤကီး, အအီၣ်တကံၤ အလဲၤလၢ doctor အိၣ်, doctor ဒုးနၢ်ဃုာ်အီၤ, ဘဲဘဲဟဲဟဲ, ပှၤလၢမ့ၢ်ဘၣ်သးဟဲအီၣ်, အီၣ်မ့ၢ်တဝံၤတဂၤဆိးက့ ယအီၣ်တၢ်ဘဲန့ၣ်ဧါ, ယအီၣ်တၢ်ဘဲယဘီၣ်ထီၣ်အု ဘီၣ်ထီၣ်လၢဟဲဖဲဖျဲၣ်, ဒီးဟဲအိၣ်ဖဲကါမ့ၢ်ဘီၣ်ထီၣ်ဘီၣ်ထီၣ်ဆိဒီးဟဲဖဲဖျဲၣ်ဘၣ်ညီလီၤ. ဘၣ်နီၢ်မ့ၢ်ဘဲလီၤကနီၢ်မ့ၢ်တဘဲ, အမ့ၢ်တဘဲဘၣ်ဒ့မ့ၢ်ဝဲ, ယတဲနၤတၢ်လၢယၤန့ၣ်, ယအိၣ်လၢ ခဲအူခါန့ၣ်, တပံဒံတပှၢ်လီၤ, တပံဒံလီၤ, မ့ၢ်ဖီၣ်ကီကသူဝံၤ နပံဒံ နပံဒံချုးဧါ, နဖီၣ်ဝံၤနီၢ်လီၤဂၤဒိၣ်ဂၤဒိၣ်လၢကၠီလီၤဒီး နပံဒံဘၣ်ချုးလီၤ. နဖံးအီၤ ညၣ်ကိၢ်ဘီ, နဟံးအီၤညၣ်ဖိဘိဒီး, ကၠီအကဝံခိသူၣ်ဃီလၢထၢၣ်ပူၤ, အဝဲသူၣ်ဂဲၤထီၣ်ဒီးဘျီလီၤတဲာ်ဒီးမညီထံဒီးတဲ လၢယလဲၤဟံးအီၤဆီမး, ယလဲၤဟံးအီၤဆီ ယဟဲက့ၤ, တဖီၣ်, ကနၤ, ဘၣ်ယိၣ်ဒိးလီၤမဲာ်သီၣ်န့ၣ် ထဲကိး, ကဘၣ်ယိၣ်, ကနီၣ်ကဟဲအီၣ်တတၢ်, ဂ့ၤဂူာ်ဂ့ၤဂူာ်ကီးဒီးတတၢ်ဃဲၤဘ့ၣ်ဒၣ်, အတအ့ၣ်ဒီးဒီး, ပဆီဘ့ၣ်လီၤဘျဲးကၠီ, ဃီ, တၢ်ဂ့ၤအီၤဆးလိာ်ဂ့ၤကန့ၣ်ဘၣ်လီၤခံဒံး, မ့ၢ် တနီၤဟဲဘၣ်တဲယၤ, အတၢ်ဆ့မိၢ်, နဖီၣ်ဒီးနမူပသံဖီၣ်မတၤလဲၣ်ဖီၣ်ဆါ, ဖီၣ်ဒီးထိၣ်ဖီၣ်ဒီးဆီကဘျီ ဒူဒိၣ်လီၤန့ၣ်အီၤန့ၣ်, ဖီၣ်ထိၣ်ဖီၣ်ဆီဘျီယဒၣ်, ပှၤဖီၣ်လီၤကိးကံတၢ်နမၤလီၤဒီး ပသၢသၢသးတၢ်နမနုၤကီနမူလီၤ အဲၣ်တၢ်တၢ်နဲဘၣ်ကီသးလဲၤဆီအံၤ, ယကိးနံၤတဒ်န့ၣ်ဒီးယဖီၣ်ဆီန့ၣ် အဃိသတးန့ၣ်, မ့ၢ်ခဲလၢ နကိးအီၤမညီတမညီဟဲအီၣ်ကညါဖီၣ်အီၤကညါ, ပှၤဟဲအီၣ်ဒီးနမါတဘဲဘၣ်, တၢ်အိၣ်လၢပှဲၤန့ၣ်မး လၢညါယဖိသၣ်ခါယတသ့ၣ်ညါဘၣ်, ယမိၢ်သ့ၣ်ယပၢ်အံၤမး, မ့ၢ်ဖီၣ်ဆီမ့ၢ်, ဆီညၣ်မ့ၢ်, ဖီၣ်ဝဲလၢမနုၤခီမး, ဝဲပမံအဖဲမုၢ်ဒီး, အဝဲသ့ၣ်က့ၤကိးဂဲၤထၢၣ်ပှၤလံ, ဒီး ယက့ၤဆိကမိၣ်ဒီး, မ့ၢ်အီၣ်ကသူဝ့ၢ်ကသူဘဲအီၣ်က့ၤလၢမုၢ်နၤခီခါအံၤ ယကးခီပညီတဘၣ်လဲၣ်, ယကးယမိၢ်လဲၤလိၤ, အန့ၣ်အပၢ်ကလီၤ, နမ့ၢ်ဖီၣ်ကသူဝ့ၢ်နီၣ်မ့ၢ်လၢမုၢ်နၤခီန့ၣ် မပာ်ခီမ့ၢ်ကလီၤ, ကညီဝဲလဲၣ်, ယကးတသ့လီၤ ယဲန့ၣ် ကသူဝံၤအတဝံၤအယိာ်လၢန့ၣ် ယဂုာ်လၢတၢ်မံမး, ပှၤအီၣ်ယတၢ်လၢကၠီ, ပှၤအီၣ်ယတၢ်လၢကၠီန့ၣ်ယတခဲ, ညီကီဘၣ် အမ့ၢ်စၢၤဂၤ, တနံၤတၢ်, ဒ့မုၢ်အတဖျါဒီး, အဂီၤလၢ, ဒ့မုၢ်, အမ့ၢ်ဘၣ်လၢ, ဒ့မုၢ်အဂီၤလၢ, ယတဲနၤ, နလဲၤမၤတၢ်ဘၣ် နဆံးလီၤဆံးလီၤဆံးလီၤ ယတဲနၤ, နဆံးလီၤဆံးလီၤ ဆံးလီၤဆံးလီၤ နကလီၤမၤဝံၤဒီး, လၢညါနတဲနလီၤကိလံယိၤ အီၣ်နဆံးဟဲဖဲခီပူၤလီၤ လၢဒ့မုၢ်တဂၤ, အကတဲသးအီၣ်ပှၤတၢၢ်, ကိရယိၤန့ၣ် အခီၣ်ဒ့ဖုၣ်လီၤ, လၢဃံလၤမုၢ်ဂၤမး, နအီၣ်ပှၤတၢၢ်ဘျီမၤဒ်လဲၣ်, ယအီၣ်ပှၤတၢၢ်လီၤဒ်တူၢ်ထီၣ်လၢဟဲဖဲဒီး, တူၢ်ထီၣ်လၢဟဲဖဲ, ဒ့မုၢ်တဂၤန့ၣ် အီၣ်တၢ်ဘဲပှၤတၢၢ်န့ၣ်, အခီၣ်ဒ့ဖုၣ်လီၤနီၤ, မ့မ့ၢ်လၢယဂၤသးအီၣ်တၢ်ပှၤတၢၢ်သးဖဲတူၢ် မ့မ့ၢ်ယၤယအီၣ်ပှၤတၢၢ်ဘီၣ်ညါ, ဘီၣ်မူဘီၣ်နီၤလီၤနီၤ အီၣ်မ့ၢ်ညၣ်စုကမး, ယၤန့ၣ်ယအိၣ်လၢဟံၣ်တမၤအီၣ်ညၣ်စုကျီကျီဘၣ်မး, တအီၣ်မ့ၢ်ကျီကျီ, အီၣ်မ့ၤဘဲဘဲလီၤ, ယအီၣ်မ့ၤညါထံမ့ၢ်ပာ်န့ၣ် ယအီၣ်မ့ၤဘဲလီၤ. အီၣ်မ့ၤလဲၤအါကဲလီၤ. အဝဲ ပကဒိးပှဲၤလီၤနီၤ, ပတၢ်အါတလၢ, အါတလၢ, ပှၤကွၢ်ပတၢ်တက့ၢ်. တၢ်ဘျုးလီၤနီၤ, လၢပဟဲအီၣ်မ့ၤလၢဃံလၤမိၢ်ဟံၣ်, တူၢ်လိာ်မုာ်ပှၤ, ကသူဘဲမး, ပှၤကညီတၢ်အီၣ်လဲၤလဲၤလီၤ. တဂၤတမံၤဘၣ်စံးဘျုးသုလၢသုကွၢ်ပှၤ, ဒီးပှၤလၢ subscribe ပှၤသ့ၣ်တဖၣ်, ပှၤလၢဟ့ၣ်ဂံၢ်ဟ့ၣ်ဘါပှၤသ့ၣ်တဖၣ်, မ်ယွၤတၢ်ဆိၣ်ဂ့ၤကဆိၣ်ဂ့ၤ ကလူလီၤဂာ်လီၤလၢသုလိၤကိးဒံကိးဂၤဒဲးန့ၣ်တက့ၢ်. တၢ်ဘျုး. Bye.